ပှၤစဲးမၢခါ, စဲးမၢခါကၠီပှၢ်ပာ်န့ၣ်ဒီး, ဒီးဖုယီၢ်တၢ်, ဖုယီၢ်တၢ်သုလဲၤပာ်ဖဲလီၤ, သုတမၢဖုယီၢ်ထီၣ် နဘၣ်ဘံတံၢ်ယၤစၢကၢ်သိးပှၤပိာ်မုၣ်တၢ်န့ၣ်လဲၣ်, ဘံတံၢ်ယၤန့ၣ်ထီၣ်တကုာ်ကုာ်တကုာ်ကုာ်, သုးထီၣ်သုးထီၣ်သုးထီၣ်, အသးနံၣ်အိၣ်ပှဲၤနံၣ်လဲၣ် နတဲသရၣ်မ့ၢ်ဒီး, 71 နံၣ်ထီၣ်သ့ၣ်ဒုးဖးန့ၣ်ဒီး, သုမၤဒဲးဘးအီၤကၢ်န့ၣ်ဒုးမ့ၢ်, ဆဲးတိန့ၢ်က့န့ၣ်ဒီး ပှၤယီၢ်ခံဂၤလၢန့ၣ်, တၢ်ဆၢ, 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 ဝ့ၢ် ဝ့ၢ် ဝ့ၢ်, မၤလၢတဂ့ၤ, မၤလၢတဂ့ၤ, မၤတဂ့ၤ, မၤတဂ့ၤ. အလီၤရူရူလဲၣ်, လိၣ်မၤဘၣ်နကွၢ်လၢန့ၣ် လီၤရူရူလဲၣ်, လီၤတဘၢဘၢန့ၣ်ဒုး, လိၣ်လၢနအံသၣ်, ဝ့ၢ်သရၣ်ဖိ, နတဲအခံကိးယၤ လိၣ်လၢအံသၣ်ဆၢဟဲကၠီၤနီၢ် 4 ကံလိ 5 ကံလိဖိ, မ့ၢ်မၤအံသၣ်ဆၢနီၢ် 4 ကံလိ 5 ကံလိ, ကီၢ်ကးတဂ့ၤ, တၢ်လီၤန့ၢ်အီၤတဘၢဘၢ အံသၣ်ဆၢတူၢ်ကန့ၢ်ဝဲလဲၣ်, စဲးမၢစဲးမၢသဲးလံ အီ ပှၢ်ယသးကညီၤလၢယဘြိဝဲဒီး, ယဘြိနၤဝဲ ဘြိဘၣ်တဲာ်က့လိဒ့, အံသၣ်ဆၢဒုးလိၣ်လၢ နပှ့ၤအ 5 ကံလိ အ 6 ကံလိဘၣ်, အတန့ၢ်ဘၣ် လိၣ်လၢအံသၣ်ဆၢအါဃီ, မၤဃီ, ယၤ သရၣ်ဖိ, မၢကၠီပှၢ်လဲၤပှ့ၤအါထီၣ်နီၢ်ခံတဲဒီး, ကလူလီၤဝဲအံသၣ်ဆၢဒီးလီၤ, ဖှံလီၤဝဲဒီး, အတၢ်ကူၣ်အါန့ၣ်အီၤဒုး ထီၣ်တကုာ်လီၤဃံ ထီၣ်တကုာ်လီၤလဲၤအီၤဒုး, သရၣ်ကၠိလဲၣ်, အလီၤရီၤရီၤလဲၣ်, အထံလီၤ, ပှၤအဲၣ်လီၤ မၤန့ၢ်ဃီ, မၤန့ၢ်ဃီ, လၢန့ၣ်ဒီး လၢ 70 ဘျဲၣ်ဒီး အဖျီၣ်ခံဝါဖျီလၢဘၣ်န့ၣ် ဘၣ်အၢလံ ဆ့ၣ်နီၤအိၣ်ဃဲ 3,000 ไร่ ตะกร้อนะครับ ตะกร้อ 3,000 ไร่ 3,000 ไร่ 1 3,000 ไร่ 2 ด้วยเหรอ တူၢ်စူၤလံဧါ, တူၢ်စူၤလံ, လဲၤမၤအါထီၣ်, လဲၤမၤ, လဲၤမၤအါထီၣ်ဒီး အံသၣ်ဆၢနီၢ်ခံကံလိ, လၢန့ၣ် လၢန့ၣ်, လၢန့ၣ် ဖိသၣ်တဖၣ်န့ၣ်ကုာ်လံ, လဲၤလဲၤ ဖိသၣ်တဖၣ်ကုာ်လံ, ဖိသၣ်တဖၣ်တဝံၤဒံးက့ၢ်ဖိန့ၣ်, ထီလီၤ ထီလီၤ, ဘံတံၢ်ထီၣ်ကန့ၣ်, ဘံတံၢ်ထီၣ်ထီၣ်တဂၤကဲလံ, သုးထီၣ် သုးထီၣ်, ဘၣ်သုးထီၣ်, သုးထီၣ်, သုးထီၣ် ကၠီဒိၣ်တဲ သုးထီၣ်, သုးထီၣ်ဝံၤ နဘၣ်ဟံးဒၣ်တၢ်က့လၢတက့ဒီး ဘံထီၣ်ကန့ၣ်, นู่น ตัวใหญ่ต้องอยู่ข้างล่างนั่นน่ะ คนนั้นน่ะ မၤထီၣ်တုၤလၢတၢ်ဖီခိၣ်န့ၣ် ယီၢ်ထီၣ်, ယီၢ်ထီၣ်လီၤ, မၤန့ၢ်တဘ့ၣ်ဒီးအံၤ ဃဲန့ၢ်အီၤတၢ်ဘ့ၣ်ဒိၣ်ခိၣ်, မၤလၢတဂ့ၤ မၤလၢတဂ့ၤ ဖိသၣ်မၤတန့ၢ်လၢၤဘၣ် ဟးဆဲးတိတၢ်တပှၢ်ပှၤအံၤ အမါထီၣ်ကီးဆဲးတိဝဲ, ဖိသၣ်, အံၤ ဟ့ၣ်ထီၣ် ဟ့ၣ်ထီၣ် ဒိၣ်ခိၣ်ဟ့ၣ်ထီၣ်န့ၣ် ထီၣ်ထီၣ်အက့ၤလီၤ ဖိသၣ်ဒုးထီၣ်ထီၣ်အက့ၤလီၤ ဖးန့ၣ်, အိၣ်လီၤခဲလံ လီၤလံလီၤ เหยียบอีกขาหนึ่ง เหยียบอีกไหล่หนึ่งเนี่ย เหยียบอีกไหล่หนึ่งข้างล่างอ่ะ เหยียบอีกไหล่หนึ่ง เหยียบสองคนดิ เหยียบสองคน เหยียบสองคน ဃုဧါ เหยียบสองคน ဃုဂၤ ဃုဂၤန့ၣ် တတီၢ်ထီၣ်ဝဲ, ဆၣ်ဖိတၢ်တကျၢၤတၢ်နီတမံၤ ဆၣ်ဖိ, ဆၣ်ဖိနလီၤဂာ်နပၢ်နဟးဖီၣ်ဂၤခံပူၤယါန့ၣ်တဂ့ၤ, လဲၤဆီထီၣ်စၢၤသု လၢပိာ်မုၣ်န့ၢ်ချ့လီၤ, ပိာ်မုၣ်ဝဲခိၣ်နူာ်ဂ့ၤဧါ, ပိာ်မုၣ်န့ၢ်လွံၢ်မၢ အဲၣ်ထံမၢ, ဟ့ၣ်ဒီး ဟ့ၣ်ဒီး, စံၣ်လီၤတၢ်တပၢ် စံၣ်လီၤ စံၣ်လီၤသုဒိခိၣ်, စံၣ်လီၤဒိခိၣ်. ကန့ၢ်လီၤ ကန့ၢ်လီၤ ကန့ၢ်လီၤ, ဖးဒံး, တၢ်ဖိသၣ်ဒူၣ်ထီၣ်ကန့ၢ်, လဲၤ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  ကွၢ်လၢဒီပုၢ်ဝဲၢ်မိၢ်ပၢ်နကွၢ်ယဲ, ယဒ့ဆံးသဲးဒ်, အံသၣ်စၢၤကိၢ်သၣ်ခံလိာ်ပှဲၤ ထီၣ်ဒံး ထီၣ်ဒံး, ဝဲကခီယီၤနၤ, ထီၣ်, ထီၣ်ခါယိၤ, ခံမၢညါဒီး, ယမ့ၢ်ထီၣ်န့ၣ်လံ ယတထီၣ်ဘၣ်ဟီ, ယတထီၣ်ဘၣ်ဟီ ယမ့ၢ်ထီၣ်န့ၣ် မၤဘၣ်အၢသးတကဲဘၣ်, မ်ကဲ ကဲ တၢ်တံၢ်တၢ်ဘျီတဘျီညါဘၣ်လဲၣ်နတဲ, ဖဲကန့ၢ်လီၤနၤ, ဃုဂၤညါ အဝဲသ့ၣ်တီၤလိာ်သးတဘၣ်ဘၣ်ဒ်, ကၠီၤတဒါထီၣ်တဂၤလီၤန့ၣ်, အတကိးဒူၣ်မၤမတၤလၢတၢ်ဖီလာ်တဲဘၣ် ကၠီၤတဒါထီၣ်တဂၤလီၤလၢန့ၣ်ဧါ. သုမၤမတၤလၢတၢ်ခီၣ်ထံးကီၢ်ရ့ၣ်ကီၢ်ရ့ၣ်, ကၠီၤတဒါထီၣ်တဂၤလီၤန့ၣ်, ကၠီၤတဒါထီၣ်တဂၤလီၤဒီး ကၠီၤတဒါ ကၠီၤတဒါ ဖုယီၢ်ဖိတဒါန့ၣ်, ဖုယီၢ်ဖိတဒါဖီခိၣ်, ထိၣ်ထိၣ်ထိၣ်ယါန့ၣ် ဘံထီၣ်ဒီး ဘံထီၣ်ဒီး, ဘံထီၣ်ဒီး ထံလၢနွံ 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 မၤကဲကဲ, ကၢမ့ၢ်ဃ့ ကၢမ့ၢ်ဃ့, အၢဒ့ အၢဒ့, လဲၤ လဲၤထီၣ်ဃဲလီၤန့ၢ်အီၤသု လဲၤထီၣ်ဃဲလီၤန့ၢ်အီၤသု, တီၤဒ့ တီၤဒ့, ကစၢ်ဃဲလီၤတၢ်ကစၢ်လီၤ ကစၢ်ဃဲလီၤဝဲသ့မး အၢန့ၣ်, ကၠီၤတဒါခိၣ်နူာ်က့, အိ က့ခံမၢန့ၣ် နဟံးတမၢတဂၤ ဖိသၣ်ဘၣ်န့ၣ်လီၤ ဂၤပီၢ်ပီၢ်ဝံၤလီၤ ကျိးတၢ်နီတမံၤဘၣ်, နကွၢ်ယၤ, အိၣ်တၢ်လီၢ်ခံတမၤတၢ်နီတမံၤ, လီၤဘှံးန့ၣ်ဧါ, ကန့ၢ်လီၤ ကန့ၢ်လီၤ အိၣ်ဘှံး အိၣ်ဘှံး, ထီၣ်လၢမိၢ်အီၤကဲလံဒီးတၢ် လၢအံသၣ်စၢၤ အံသၣ်စၢၤလၢအံသၣ်စၢၤ, လဲၤလဲၤဆဲးနလိၤဒီးထံပဲာ်န့ၣ်, ကဲ, ဖိသၣ်န့ၢ်လံအသံနၤ, အိၣ်တ့ၢ်ဝဲဖးဒိၣ်လီၤနၤ, ဖိသၣ်န့ၢ်လံ ပိာ်မုၣ်န့ၢ်လံ အိၣ်တ့ၢ်ဝဲဖးဒိၣ်, လဲၤထီၣ်အိၣ်ကၠိ, ဟဲထီၣ်အိၣ်ကၠိအီၤတကိးဒုးကနၣ်, လဲၤထီၣ်ဖီကၠိအီၤတကိးဒုးကနၣ်လီၤ, မ့မ့ၢ်အမၢတကိးထီၣ်ဒုးလိၣ်လိၣ်ကပၤ, ကဲ, ဒဲက့ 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 ဒဲက့, ကဲ, ကဲ ကဲ ကဲ, ဘၣ်လံ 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 ဘၣ်လံ, ကံလီၤ ကံလီၤ, ကံလီၤ ကံလီၤ ပှၤကဟ့ၣ်လီၤဆူလီၤ, ဘၣ်လံ ကဲ, ယ့, တၢ်စု တၢ်စု, ဃုဂၤ ကဲ ဒိတၢ်ဂီၤ ဒိတၢ်ဂီၤ, ကဲ ဒိတၢ်ဂီၤလၢဘၣ်အံၤ ဒိတၢ်ဂီၤလၢဘၣ်အံၤ, တၢ်အုၣ်တၢ်သီၣ်တဖၣ်အံၤ ဒိတၢ်ဂီၤဒ်ဧါ, လီၤတၢ်သူတၢ်အုၣ်တၢ်သီၣ်ဒီး, အိၣ်ခိးဒိသၢတၢ်အုၣ်, စဲမၢနမ့ၢ်ပာ်လၢပှၤကျါန့ၣ်ဂ့ၤယ့လီၤ ယကွၢ်ဒီး, နယီၢ်န့ၣ် ဒ်သိးသိးလီၤ, ကဲ, တၢ, ခံ, က့အမါ, စဲမၢနၤလၢပှၤကျါတၢ်အုၣ်တၢ်သီၣ်ဘၣ်န့ၣ်, တၢ်ဂၤန့ၣ် ဘၣ်နီတမံၤဘၣ်တၢ, တၢ်ဂၤန့ၣ်လဲၤရဲၣ်လီၤသးသၢဒိ, ဒီးအဝဲဒဲကုဝဲ, တၢ ခံ သၢ, ယ့, ဒဲကု ဒဲကု, တၢ်သူ, ပာ်တၢ်သူပှဲၤ ပာ်တၢ်သူပှဲၤ, လၢအံၤ, လၢအံၤ,